ဂီၤလၢအဂ့ၤ ဟါလၢအဂ့ၤ, ကညီဖိလၢထံချၢကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်သုးခိၣ်သရၣ်မံညီၤဖိတၢ်ဆိၣ်ဂ့ၤဆိၣ်ဝါဘၣ်သုန့ၣ်လီၤ. လၢတၢ်ကစီၣ်တဘျီညါအံၤန့ၣ် မ့ၢ်ဒၣ်တၢ်ဃ့ၢ်စိာ်တသးမါဝၤန့ၣ်လီၤ. တၢ်ဃ့ၢ်စိာ်တသးမါဒီးဝၤန့ၣ်လီၤ. သုးခိၣ်သရၣ်မံညီၤဖိအသကိးဆှၢထီၣ်န့ၢ်ဒၣ်တၢ်ကစီၣ်တခါ DKBA မိၤၡ့လၢကိးဝဲဒၣ်လၢ A1 အဃ့ၢ်စိာ်ကွံာ်ဝဲဒၣ် အဟုၣ်စိာ်ကွံာ်ဝဲဒၣ် ပှၤတဂၤအံၤအမါလီၤ. ပိာ်မုၣ်တဂၤအံၤန့ၣ် အသဝီအိၣ်လၢထူလၢၢ် အမံၤလၢဖီနွံ, ဒီးဖီနွံအဝၤန့ၣ်တဲဝဲဒ်အံၤ, သးမါနအိၣ်ဖဲလဲၣ်ဖဲလဲၣ်န့ၣ် မ်အတံၤဖိသကိးဖိမ့ၢ်ဂ့ၤ, အဒီပုၢ်ဒီဝဲၢ်မ့ၢ်ဂ့ၤ, အဆွေအမျိုးမ့ၢ်ဂ့ၤန့ၣ် ကပရၢဘၣ်အကလုၢ်ဆူသးအိၣ်န့ၣ်တက့ၢ်. ပှၤတဂၤလၢအဟုၣ်စိာ်သးမါန့ၣ် ဝံသးစူၤဒီး ဟးက့ၤဆှၢဘၣ်က့ၤသးဆူဒၣ် ဘၣ်ဒိယါခဲအံၤ, သးမ့ၢ်ထံၣ်က့ၤဒၣ်န့ၣ် သးကဟံးက့ၤဒၣ်သးမါလီၤ. သးမါလၢသးမါန့ၣ် သးကဟံးက့ၤဒၣ်ဝဲလီၤ. ဘၣ်ဆၣ်ဒီးသးဃုသ့ၣ်ညါဝဲဒၣ်အကစီၣ်အိၣ်ဖဲလဲၣ်ဖဲလဲၣ်န့ၣ် သးဃုသ့ၣ်ညါအီၤတဘၣ်ဘၣ်. ပှၤလၢအဟုၣ်စိာ်တၢ်တဂၤန့ၣ် မ့ၢ်ဝဲ DKBA A1 အပှၤလီၤ တဲဝဲဒ်န့ၣ်. အသုးခိၣ်ခီန့ၣ်မ့ၢ်ဒၣ်သုးခိၣ်မိၤၡ့လီၤ. သုးခိၣ်မိၤၡ့ နမ့ၢ်နၢ်ဟူဘၣ်သုးခိၣ်သးမံညီၤဖိဒီး နကဃုသ့ၣ်ညါဘၣ်န့ၣ်က့ၤ ပှၤတဂၤအံၤအမါအိၣ်ဖဲလဲၣ်ဖဲလဲၣ်န့ၣ်လီၤ. ပှၤတဂၤအံၤန့ၣ်အိၣ်ဒီးမဲာ်ထံဒီးမဲာ်နိလီၤ. ခီဖျိလၢအဲၣ်ဘၣ်အမါ သးကညီၤဘၣ်အမါဒီး မၢစ့ၢ်ကီးဝဲဒၣ်ဟးက့ၤဆှၢဘၣ်က့ၤအမါဆူဘၣ်ဒိယါခဲန့ၣ်လီၤ. မ့ၢ်ဖီနွံအဝၤတဲဝဲဒ်အံၤ, မ်ပှၤတဂၤန့ၣ် ဟုၣ်စိာ်သးမါန့ၣ် မ့ၢ်အဟုၣ်န့ၢ်ဝဲခါ, မ့ၢ်အဟုၣ်ဆံးဝဲခါ, မ့တမ့ၢ်အဟုၣ်လဲၤဆါအီၤဝဲခါန့ၣ် သးတသ့ၣ်ညါထွဲဘၣ်. မ့ၢ်ဟုၣ်န့ၢ်ဝဲသၢပျၢၤန့ၣ်ဒီး မ်ဝံသးစူၤ မ်ကဟးက့ၤဆှၢဘၣ်သးဆူတဘၣ်ဒိယါခဲတက့ၢ်. မ့ၢ်ဟုၣ်လဲၤဆါအီၤဒၣ်ယဲန့ၣ် မ့ၢ်ဟးက့ၤဟံးက့ၤစ့လၢအအိၣ်န့ၣ် အဝဲကဟ့ၣ်လီၤစ့လီၤ. ဟးက့ၤဟ့ၣ်က့ၤအမါန့ၣ်တက့ၢ်. လၢဒၣ်တၢ်ဂ့ၢ်အဖီခိၣ်န့ၣ် မ့ၢ်ဖီနွံန့ၣ် သုးခိၣ်သးမံညီၤဖိကဒုးသ့ၣ်ညါဘၣ်သုတၢ်အဂီၢ် ကဒုးထံၣ်ဘၣ်သုတၢ်အဂီၢ် သုမ့ၢ်ထံၣ်ဘၣ်တဂၤလၢ်လၢ်န့ၣ် ဟးက့ၤဆှၢဘၣ်က့ၤဆူဘၣ်ဒိယါခဲတက့ၢ်. မ့ၢ်သုးခိၣ်သးမံညီၤဖိတၢ်ဘိးဘၣ်သ့ၣ်ညါလၢအဂ့ၤလီၤ. ဂီၤလၢအဂ့ၤ ဟါလၢအဂ့ၤ အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါထီဘိန့ၣ် မ့ၢ်သုးခိၣ်သးမံညီၤဖိတၢ်ဆိၣ်ဂ့ၤဆိၣ်ဝါဘၣ်သုန့ၣ်လီၤ.